ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် စံးဘျုးဘၣ်ကစၢ်ယွၤဒီး ယစံးဘျုးဘၣ် ပှၤဘၣ်မူဘၣ်ဒါသ့ၣ်တဖၣ်လၢဟ့ၣ်ယၤတၢ်ခွဲးတၢ်ယာ် လၢယကဟဲဒီးကတိၤဟ့ၣ်ဂံၢ်ဟ့ၣ်ဘါတၢ်လီၤ. ဒီးတချုးလၢ ယကတိၤဟ့ၣ်ဂံၢ်ဟ့ၣ်ဘါမ့ၢ်နီၤ မဟါကတနွံန့ၣ် ယသရၣ်န့ၣ်တဲ တခါန့ၣ် ပှၤဘၣ်မူဘၣ်ဒါသ့ၣ်တဖၣ်တဲဝဲလၢ နီၢ်ကၠူလံကဘၣ်ဟ့ၣ်ဂံၢ်ဟ့ၣ်ဘါတၢ် ဒီး ယကၠီလ့ကျဲၤန့ၣ်တဲဝဲ မၤလီၤဖုၣ်ဖုၣ်လီၤနီၤ တဲတလိၣ်မၤထီထီဘၣ် ဒီးယသးကညီပူၤ ယဆိကမိၣ်ဒီး ပဝဲမ့ၢ်ပတတဲဘၣ်ဒီးဒံးဘၣ် နတဲလၢမၤလၢဖုၣ်ဖုၣ်လီၤနီၤ ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တနံၤညါအံၤန့ၣ် ပကဟ့ၣ်ဂံၢ်ဟ့ၣ်ဘါလိာ်သကိးပသးတမ့ၢ်လၢ တၢ်ဒိၣ်ဒိၣ်မုၢ်မုၢ်ဘၣ်. ဘၣ်ဆၣ်သနာ်က့ အမ့ၢ်ဝဲဒၣ်တၢ်ပှၤတဲဒ်လဲၣ် reminder မ့ၢ်နီၤ reminder ဒီးအမ့ၢ်ဝဲဒၣ် တၢ်ဟ့ၣ်ဂံၢ်ဟ့ၣ်ဘါ တၢ်ဆိကမိၣ်လီၤက့ၤပသး ဒီးတၢ်ဆိကမိၣ်လီၤ တၢ်မၤသ့ၣ်နီၣ်ထီၣ်လီၤက့ၤပသးမ့ၢ်နီၤ ကမ့ၢ်ဝဲဒၣ် ဒ်သိးပယီၤတဲလီၤ တတိာ်ဒီးလိၣ်ယ့လီၤနီၤ ဒီးယဃုထၢဘၣ်ဝဲဒၣ် တၢ်ဂ့ၢ်အခိၣ်တီန့ၣ် မ့ၢ်ဝဲဒၣ် မၤလိန့ၢ်တၢ်ကဒဲကဒဲ, မၤလိန့ၢ်တၢ်ကဒဲကဒဲ. ဒ်အမ့ၢ်ဝဲဒၣ်ကျဲးစၢးကရၢအဆၢကတီၢ်အသိးန့ၣ်, ဒီးယကတဲဘၣ်ဃးဒီးပဝဲ ခဲလၢာ်လီၤ. ဖိဒံဖိသၣ်မ့ၢ်ဂ့ၤ, သးစၢ်သ့ၣ်တဖၣ်မ့ၢ်ဂ့ၤ, သးပှၢ်သ့ၣ်တဖၣ်မ့ၢ်ဂ့ၤ, အဂီၢ်စ့ၢ်ကီးန့ၣ်လီၤ. ဘၣ်မနုၤလဲၣ်န့ၣ် ပသ့ၣ်ညါဘၣ်လီၤ. သးပှၢ်နာ်က့လၢညါခီန့ၣ် အမ့ၢ်ဝဲဒၣ်သးစၢ်န့ၣ်လီၤ. အဃိသတးန့ၣ် ယဃုထၢဘၣ်ယဲတၢ်ဂ့ၢ်အခိၣ်တီန့ၣ် မ့ၢ်ဝဲဒၣ်မၤလိန့ၢ်တၢ်ကဒဲကဒဲ learn from each other, learn from one another. သရၣ်တဂၤန့ၣ်ဘၣ်နီၤ, အဝဲသိၣ်လိတၢ်လၢ middle school, high school, သိၣ်လိဝဲဒၣ်ကဘၣ် 6 နံၣ် 7 နံၣ်ဘျဲၣ်, ဒီးလၢအတီၢ်ပူၤန့ၣ်ဘၣ်နီၤ, လဲၤခီဖျိဘၣ်ဝဲဒၣ်, ဒီးဘၣ်ထွဲလိာ်ဘၣ်အသးဒီး ပှၤဖိသၣ်သ့ၣ်တဖၣ်မ့ၢ်ဂ့ၤ, ပှၤသးစၢ်သ့ၣ်တဖၣ်မ့ၢ်အါမးလီၤ. ဒီးဖဲန့ၣ်န့ၣ် အဝဲထံၣ်ဘၣ်ဝဲလၢ အဝဲမ့ၢ်သရၣ်တဂၤသနာ်က့န့ၣ်, အဝဲ လၢ 6 နံၣ် 7 နံၣ်အတီၢ်ပူၤန့ၣ် အဝဲအနီၢ်ကစၢ်ဒၣ်ဝဲ ကွဲးဖျါထီၣ်ဝဲလၢ န့ၢ်ဘၣ်ဝဲ အမၤလိဘၣ်န့ၢ်တၢ်လၢပှၤဖိသၣ်သ့ၣ်တဖၣ် ပှၤသးစၢ်သ့ၣ်တဖၣ်အိၣ်အါမးလီၤ. ဒီးအဝဲထံၣ်ဘၣ်ဝဲလၢပှၤသးစၢ် ပှၤဖိသၣ်သ့ၣ်တဖၣ်န့ၣ် အိၣ်ဒီးတၢ်ဆိကမိၣ်လၢအယိာ်, ဒီးတၢ်လၢအဝဲသ့ၣ်အဲၣ်ဒိးသ့ၣ်ညါန့ၣ် မ့ၢ်အိၣ်တမံၤမံၤန့ၣ် တမဲာ်ဆှးဘၣ်, သံကွၢ်ဝဲလီၤတံၢ်လီၤဆဲး, ဒီးခဲအံၤခဲအံၤတုၤအန့ၢ်ဝဲတၢ်စံးဆၢလီၤ. အဝဲတဒ်သိးဝဲပသးပှၢ်သ့ၣ်တဖၣ်ဘၣ်နီၤ, ပဝဲပှၤသးပှၢ်သ့ၣ်တဖၣ်န့ၣ် တဘျီတခီၣ်န့ၣ် ပှၤတဲ acting မး good acting မး, ပတသ့ၣ်ညါတၢ်ဘၣ်ဆၣ်သနာ်က့န့ၣ် ပပာ်ဒ်သိးပသ့ၣ်ညါတၢ်, အဃိသတးန့ၣ် ပဝဲပှၤသးပှၢ်သ့ၣ်တဖၣ်စ့ၢ်ကီး အလီၢ်အိၣ်လၢပကဘၣ်မၤလိပသးလၢပှၤဖိသၣ်ပှၤသးစၢ်သ့ၣ်တဖၣ်စ့ၢ်ကီးန့ၣ်လီၤ. ဒီးလၢအဝဲသ့ၣ်တဖၣ်န့ၣ် လၢပှၤဖိသၣ်ပှၤသးစၢ်သ့ၣ်တဖၣ်န့ၣ်နီၤ, လၢအတၢ်ထံၣ်အပူၤန့ၣ် ပာ်ဖျါထီၣ်ဝဲဒၣ်တၢ်ထံၣ်လၢအသီ, တၢ်ထံၣ်လၢအလီၢ်လံၤသ့ၣ်တဖၣ်အပူၤန့ၣ် အဝဲပာ်ဖျါထီၣ်ဝဲဒၣ်တၢ်ထံၣ်အသီသ့ဝဲဒၣ်စ့ၢ်ကီးန့ၣ်လီၤ. ဒီးသရၣ်တဂၤကွဲးစ့ၢ်ကီးဝဲနီၤ, လၢ Zoom တချုး ပှၤဘၣ်တၢ်စူးကါအီၤအါအါကလဲာ်ဒံးဘၣ်န့ၣ် အဝဲအသကိးတဂၤန့ၣ် တဲအီၤ ပကဘၣ်မၤ project တခါ, ပကဘၣ်မၤ project တခါ, အဃိသတးန့ၣ် ပလိၣ်ဘၣ်လၢပကဘၣ်သူလိာ်သးဒီး မဲာ်သကိးမဲာ်လၢ video လီၤ. ဒီးဖဲန့ၣ်န့ၣ် အဝဲန့ၣ် အက့ၤကွဲးဆၢက့ၤဝဲအသကိးတဂၤန့ၣ် လၢ ဒ်သိးအဝဲ အခိၣ်နူာ်ဆှၢမး, အခိၣ်နူာ်ဆှၢလၢကဘၣ်သူဝဲ video ဘၣ်နီၤ. ဖဲန့ၣ်န့ၣ် အသကိးတဂၤန့ၣ် ဟ့ၣ်ကူၣ်ဟ့ၣ်ဖးအီၤဘၣ်နီၤ, နသူ video Zoom န့ၣ် မ့ၢ်တသ့န့ၣ် သံကွၢ်ပှၤသးစၢ်တဂၤဂၤ, သံကွၢ်ဃုာ်ဒီးသံကွၢ်ပှၤသးစၢ်တဂၤဂၤလၢကမၤစၢၤနၤဘၣ်နီၤ. ဖဲန့ၣ်န့ၣ် ဒီးပထံၣ်ဘၣ်, ဒီးအဝဲစ့ၢ်ကီးသ့ၣ်ညါဘၣ်လၢ အဝဲအသကိးအတၢ်ဟ့ၣ်ကူၣ်ဟ့ၣ်ဖျါ ဟ့ၣ်အီၤန့ၣ်ဘၣ်နီၤ, အထံၣ်ဖျါထီၣ်ဝဲလၢ ပှၤတစိၤဒီးတစိၤအတၢ်ရ့လိာ်သးန့ၣ်လီၤ. ဒီးတဘျီဘျီပဝဲ ပမ့ၢ်မိၢ်ပၢ် ဒီးပတၢ်ပာ်ကဲလၢပဖိပလံၤသးစၢ်သ့ၣ်တဖၣ်န့ၣ် တအိၣ်ဘၣ်. ပဆိကမိၣ်လၢပမၤဒီးပတဲဝဲအဝဲသ့ၣ်န့ၣ်ဘၣ်, ဒီးအဝဲသ့ၣ်ကဘၣ်မၤပိာ်ထွဲပခံခဲလၢာ်လီၤ. ပမ့ၢ်ဘၣ်ဆၣ်သနာ်က့န့ၣ် ပသ့ၣ်ညါဘၣ်လီၤ. ပမ့ၢ်မိၢ်ပၢ်သနာ်က့န့ၣ် လၢပတသ့ၣ်ညါတၢ်န့ၣ်အိၣ်အါမံၤလီၤ. ဘၣ်ဃးလၢ technology မ့ၢ်ဂ့ၤ, ဘၣ်ဃးဒီးတၢ်တစဲးဖိမ့ၢ်ဂ့ၤနီၤ, လၢပတသ့ၣ်ညါဒီးလၢပကဘၣ်မၤလိန့ၢ်တၢ်လၢပဖိပလံၤသ့ၣ်တဖၣ်အိၣ်အါမးစ့ၢ်ကီးန့ၣ်လီၤ. ဒီးတနံၤဖဲလၢယလဲၤဆှၢ Harry ဘၣ်နီၤ, ယလဲၤဆှၢယဖိခွါလၢကၠိန့ၣ်, လၢကျဲန့ၣ် ဖဲအံၤအီၤဒုးပစဲးခံလံ, ယဲဒုးယသးအ့န့ၢ်ဆူၣ်, ယသးန့ၣ်တထီဘၣ်, ဖဲန့ၣ်န့ၣ် ဖံသးပှၢ်တဂၤန့ၣ် ကဟဲခီဃီၤကျဲ, ကဟဲခီဃီၤကျဲဒီး ယဆိကမိၣ်လၢ ယတဲမ့ၢ် ယကိာ်ပူၤန့ၣ် ယကလးတၢ်, ယတဲဒီး ဖဲအံၤပနၢ်ကၢ်လံဒီး တဂၤယကခီကျဲဒီး ပကလဲၤဆိမး, အဝဲတမ့ၢ်လၢ pedestrian အလီၢ်ဘၣ်, pedestrian အလီၢ်ဘၣ်မးနီၤ, ဘၣ်ဒီး ဘၣ်ဆၣ်သနာ်က့န့ၣ် ယဖိခွါန့ၣ်တဲယၤ, ဒီးန give away အီၤမး, အဝဲန့ၣ်ကဟးလၢအခီၣ်န့ၣ် န give away အီၤ, အဃိသတးန့ၣ် ဖဲန့ၣ်န့ၣ် ယခိၣ်နူာ်ကိးညါပူၤန့ၣ် ဖျါထီၣ်ဝဲတဘျီဃီ, ယမၤလိန့ၢ်တၢ်လၢ ပှၤဖိသၣ်တဂၤန့ၣ် အတၢ်လၢအအဲၣ်ဒိးပာ်ဖျါဝဲအတၢ်သ့ၣ်ညါ, ဒီးအတၢ်လၢအတၢ်ပာ်ကဲလၢပှၤသးပှၢ်တဂၤအံၤအအိၣ်လီၤ. တဘျီတခီၣ်ပဝဲမိၢ်ပၢ်န့ၣ် ပတပာ်ကဲတၢ်ဘၣ်, ပတပာ်ကဲဖိပလံၤတၢ်ကတိၤဘၣ် အိၣ်အါမးလီၤ. အဃိသတးန့ၣ် အကဲထီၣ်ဝဲ reminder တခါလၢယဂီၢ်, ဒီးအကဲထီၣ်ဝဲတၢ်မၤလိဒိးန့ၢ်တခါစ့ၢ်ကီးန့ၣ်လီၤ. ဒီးဒ်န့ၣ်အသိးလၢ ဒီးပထံၣ်ဘၣ်လီၤ. ဖဲလၢလံာ်နီၢ်ရူၤသး, နီၢ်ရူၤသး 1:16 န့ၣ် ပာ်ဖျါဝဲဒၣ် ဒ်အမ့ၢ်ဒဲးမုၣ်တဂၤလၢအသူၣ်တီသးရၤ, ဆၢတဲာ်ဝဲလၢကပာ်တ့ၢ်ဝဲအထံအကီၢ်, ဖဲန့ၣ်နီၢ်ရူၤသးန့ၣ် အဝဲကနၣ်ဝဲအမံၤပှၢ်ကလုၢ်, ဒီးအဝဲပိာ်ဝဲအမံၤပှၢ်အခံလီၤ. ဒီးပထံၣ်ဘၣ်လၢ ပမၤလိန့ၢ်ဘၣ်တၢ်လၢနီၢ်ရူၤသးအအိၣ် အိၣ်အါမံၤစ့ၢ်ကီးန့ၣ်လီၤဘၣ်နီၤ. ဒီးဒ်န့ၣ်အသိး ခံဘီတဘီန့ၣ်ဘၣ်နီၤ, ပဝဲလၢပှၤသးစၢ်ပှၤဖိသၣ်သ့ၣ်တဖၣ်အဂီၢ်လီၤ. ပဝဲဖိသၣ်သ့ၣ်တဖၣ်စ့ၢ်ကီး ပဘၣ်မၤလိဒိးန့ၢ်တၢ်အလီၢ်အိၣ်အါမးလၢပမိၢ်ပပၢ်သရၣ်သမါသ့ၣ်တဖၣ်အအိၣ်စ့ၢ်ကီးန့ၣ်လီၤ. တဘျီတခီၣ် ပဟဲဒိၣ်ထီၣ်ဘၣ်လၢ ထံတဘ့ၣ်ကီၢ်တဘ့ၣ်အံၤ ဒီး technology သ့ၣ်တဖၣ် ပှၤစူးကါအီၤအါအါ ဒီးပဆိကမိၣ်လီၤပသးလၢပထီၣ်ဘၣ်ကၠိထီၣ်ဘၣ်ကီၢ် ဒီးတၢ်ခါန့ၣ်ဘၣ်နီၤ, တၢ်ပမၤလိန့ၢ်ကလီၤဝါ ပသ့ၣ်ညါကလီၤဝါ ဒီးပဖျိစိ, ဒီးပဆိကမိၣ် တဘျီတခီၣ်ပဆိကမိၣ်ထံဆံးပမိၢ်ပပၢ်သ့လီၤ. ဘၣ်ဆၣ်သနာ်က့န့ၣ် တၢ်တခါလၢအမ့ၢ်ဝဲဒၣ် ဖဲလၢပတံထီၣ်တၢ်မၤတခါခါန့ၣ် ပှၤသံကွၢ်ပှၤ experience ဘၣ်နီၤ, experience ပတၢ်လဲၤခီဖျိလီၤ. အဃိသတးန့ၣ် တၢ်လဲၤခီဖျိလၢပတလဲၤခီဖျိဘူးဘၣ် ပဝဲသးစၢ်သ့ၣ်တဖၣ်မ့ၢ် ဖိသၣ်သ့ၣ်တဖၣ်မ့ၢ်တလဲၤခီဖျိဘူးဘၣ်န့ၣ် ပဝဲ ပမိၢ်ပပၢ် ပဖံပဖု ပတံၤပညါသ့ၣ်တဖၣ်လဲၤခီဖျိဘၣ်န့ၣ် အိၣ်အါမံၤလီၤ. အဃိသတးန့ၣ် အလီၢ်အိၣ်ဝဲလၢပကဒိကနၣ်အဝဲသ့ၣ်အတၢ်သိၣ်လိ ဒီးအတၢ်ဟ့ၣ်ခီဟ့ၣ်နီၤလီၤပှၤစ့ၢ်ကီးန့ၣ်လီၤ. ဒီးလၢ လံာ်နီၢ်ရူၤသး 2 အဆၢဖိ 2 န့ၣ် စံးဘၣ်ပှၤ ပိာ်မုၣ်သးစၢ်န့ၣ် စံးဘၣ်အီၤ, နီၢ်နၤမ့ၢ်လၢ ဒုးလဲၢ်ယၤဆူစံာ်ပူၤ, ဒီးထၢထီၣ်ဘူးအစဲးတဖၣ်လၢအလီၤတဲာ်လၢပဂီၢ်န့ၣ်လီၤ. အဝဲမၤစၢၤပိာ်မုၣ်သးပှၢ်, ဒီးလၢအမၤစၢၤပိာ်မုၣ်သးစၢ်ကဆီဟံၣ်ဆီဃီဘၣ်ဒီးစီၤဘိအါန့ၣ်လီၤ. ဖဲန့ၣ်န့ၣ် ပထံၣ်ဘၣ် နီၢ်နၤအမံၤန့ၣ် အဝဲမၤစၢၤဝဲဒၣ် နီၢ်ရူၤသး, ဒီးလၢ နီၢ်ရူၤသးအဆၢဒိၣ် 9, 9 တုၤလၢ 10 န့ၣ် ပာ်ဖျါထီၣ်ဝဲဒၣ်ဒီးနၤအမံၤအတၢ်ဟ့ၣ်ကူၣ်လၢနီၢ်ရူၤသးအံၤ ဒ်သိးစီၤဘိအါကပှ့ၤက့ၤအမံၤပှၢ်ပိာ်ခွါ လၢအသံတဂၤအစုလီၢ်ကီၢ်ခိၣ်, ဒီးကဟံးန့ၢ်နီၢ်ရူၤသးဒ်အမါအသိးန့ၣ်လီၤ. ဖဲန့ၣ်န့ၣ် ပထံၣ်ဘၣ်နီၤ, ပှၤလၢဟ့ၣ်ခီဟ့ၣ်နီၤလီၤအတၢ်ကူၣ်ဘၣ်ကူၣ်သ့ ဆူစၢၤသွဲၣ်သီသးစၢ်သ့ၣ်တဖၣ်န့ၣ် အလီၢ်အိၣ်ဝဲလၢပကဘၣ်ပာ်ကဲအီၤစ့ၢ်ကီးန့ၣ်လီၤ. ဘၣ်ဆၣ်လၢပှၤသးပှၢ်, ပှၤသးပှၢ်မ့ၢ်ဂ့ၤ ပှၤသးစၢ်မ့ၢ်ဂ့ၤန့ၣ်နီၤ, ခံကပၤလီၢ်န့ၣ် တၢ်ဟ့ၣ်ခီလိာ်သးကဒဲကဒဲသ့ဝဲဒၣ်န့ၣ်လီၤ. န့ၣ်ပထံၣ်ဘၣ်လၢနီၢ်ရူၤသးဒီးနီၢ်နၤအမံၤအပူပူၤစ့ၢ်ကီးန့ၣ်လီၤ. ဒီးတၢ်လၢပကဘၣ်မၤလိန့ၢ်တၢ်လၢပှၤသးစၢ်အအိၣ်န့ၣ် ကအိၣ်ဝဲအသိးန့ၣ် လၢပကဘၣ်မၤလိန့ၢ်တၢ်လၢပှၤသးပှၢ်အအိၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးခီဖျိလၢပမၤလိတၢ်လၢပှၤသးစၢ်အအိၣ်မ့ၢ်ဂ့ၤ, ခီဖျိလၢပဝဲပှၤသးစၢ်သ့ၣ်တဖၣ်မၤလိတၢ်လၢပှၤသးပှၢ်အအိၣ်မ့ၢ်ဂ့ၤန့ၣ် ကဲထီၣ်ဝဲဒၣ်တၢ်ဆိၣ်ဂ့ၤလၢပဂီၢ်, ဒီးပှၤဂၤအဂီၢ်, ဒီးမၤစၢၤပှၤဒ်သိးပကမၤလိဒိးန့ၢ်တၢ်တမံၤတမံၤလၢပတသ့ၣ်ညါသ့ၣ်တဖၣ်စ့ၢ်ကီးန့ၣ်လီၤ. အဃိန့ၣ်ဒီး ပဝဲသ့ၣ်တဖၣ်ပကဃုထံၣ် ဒီးဒုးအိၣ်ထီၣ်ပှၤတစိၢ်ဒီးတစိၢ် အတၢ်ရ့လိာ်ဘၣ်ထွဲလိာ်သးကဒဲကဒဲ လၢတၢ်အဲၣ်တၢ်ကွံ ဒီးမၤလိဒိးန့ၢ်တၢ်ကဒဲကဒဲ လၢတၢ်သူၣ်တီသးရၤအပူၤန့ၣ်တက့ၢ်. တၢ်ဘျုး.